ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါန့ၣ် အဝဲန့ၣ် ဖီသံၣ်ဘှဲလီၤ. မ့ၢ်အကဲထီၣ်သး ဒုးတမ့ၢ်တနံၤညါမး ဘၣ်ဆၣ်တၢ်ကစီၣ် လၢထံဂၤကီၢ်ဂၤအပာ်လီၤဝဲဒၣ်နီၤ ဘၣ်ဃးဝဲဒၣ်လၢ အဝဲတၢ်ခးဝဲဒၣ် president လၢအကလီၤပြၢ president လၢခဲမုၢ်တနံၣ်နီၤ လၢ Colombia အကီၢ်, မ့ၢ်တဲလၢ Colombia ဒီး ပကသ့ၣ်ညါမ့ၢ်ထံကီၢ်တဘ့ၣ်စ့ၢ်ကီးလၢ အဝဲဒၣ် ပကတဲဒ်လဲၣ် အိၣ်ဒီး တၢ်စုဆူၣ်ခီၣ်တကးအိၣ်အါဒိၣ်မး ဘၣ်ဆၣ်လၢခံအယၢ်လၢ်န့ၣ်နီၤ အဝဲကဲထီၣ်က့ၤဝဲ democracy ကယီကယီနာ်က့တခဲလၢာ်ဘၣ်, ဒီးတၢ်မူၤတၢ်ကွဲ တၢ်စုဆူၣ်ခီၣ်တကးန့ၣ် အါဒိၣ်မးလၢ Colombia ဒီးပှၤဆါကသံၣ်ကပၤ heroin လၢအမံၤဒိၣ်သၣ်တုၤန့ၣ် အမံၤထီၣ်သၣ်ထီၣ်ဝဲဖဲတၢ်လီၢ်ဖဲန့ၣ်စ့ၢ်ကီး, တၢ်ကစီၣ်လၢ Thairath Online ကွဲးလီၤဝဲဒၣ်နီၤ ဖဲ 9 သီတနံၤညါအံၤလီၤနီၤ, ဒီး တဲဝဲဒၣ်ဒ်အံၤနီၤ ช็อกเด็ก 15 ยิงหัวผู้สมัครชิงประธานาธิบดีโคลัมเบีย ขณะหาเสียง อาการสาหัส ကွဲးဝဲဒၣ်န့ၣ် ပကလဲၤဒီးလၢဆူညါအဖျါတဂ့ၤဘၣ်နီၤ အဝဲဒၣ်မ့ၣ်အူကပီၤတဂ့ၤဘၣ် အဝဲတဖျၢၣ်သးပ့ၤနီၣ်တြီလီၤ အ့ၣ် spotlight တဖျၢၣ်, နာ်က့ဒုးထံၣ်လိာ်သးမဲာ်လီၤ ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ် ပှၤတဂၤအံၤ မ့ၢ်ပှၤတဂၤလၢအကလီၤတပြၢဝဲဒၣ် president မ့တမ့ၢ်လၢ general သ့ၣ် ပကိးသ့ခဲလၢာ်လီၤ ประธานาธิบดี ကီၢ်ခိၣ်န့ၣ်နီၤ လၢ Colombia န့ၣ် မ့ၢ်ဝဲဒၣ် အဝဲဒၣ်ကလီၤတပြၢဝဲဒၣ်ဒီး president လီၢ်လံၤလၢအ term ကလၢာ် ခဲမုၢ်တနံၣ်နီၤ ဒီးတဲဝဲဒၣ် ဖဲလၢအထီၣ်ကတိၤလီၤတၢ်အခါလၢပှၤဂီၢ်မုၢ်ပှၤကမျၢၢ်အမဲာ်ညါအခါန့ၣ်နီၤ အဝဲဘၣ်တၢ်ခးအီၤလၢပှၤအၢဖိတဂၤ ကိးဝဲဒၣ်လၢ คนร้าย န့ၣ် ပှၤအၢဖိလီၤနီၤ, ဒီးအနံၣ်အိၣ်ဒၣ်ထဲ 15 နံၣ်လီၤနီၤ တဲဝဲဒၣ်နီၤ, ခးဝဲဒၣ်ဖဲအတၢ်ကတိၤလီၤတၢ်လၢဝ့ၢ်ခိၣ်အခါဒီးခါအံၤန့ၣ်နီၤ အဝဲဒၣ် အဘၣ်အိၣ်ဝဲဒၣ်လၢ ICU အ room နီၤ ပကတဲမး အခီပညီဒီးတနီၣ်သူၣ်နီၣ်သးဘၣ်, ပှၤဘၣ်ဒုးကသါလၢတၢ်ကသါလီၤ. ပှၤခးတၢ်တဂၤဒုးသးဖးနၢၤညါ 15 နံၣ် အဝဲန့ၣ်န့ၣ်မ့ၢ်ဖိသၣ်ဒၣ်တၢ်န့ၣ်လီၤနီၤ. ဒီးတၢ်ကစီၣ်လၢထံဂၤကီၢ်ဂၤပာ်ဖျါထီၣ်ဝဲဒၣ်နီၤ ပှၤမံၤလၢ Miguel Uribe, Uribe Turbay နီၤ, အဝဲဒၣ်န့ၣ်မ့ၢ်ဝဲဒၣ် စီၤဝီဘျီၣ်ထီ အကရူၢ်ဖိတဂၤ အသးနံၣ် တပှၢ်ဘၣ် အိၣ် 39 နံၣ်လီၤ. ဖဲန့ၣ်အခါန့ၣ် အဝဲဆၢထၢၣ်ဝဲဒၣ်လၢပှၤကမျၢၢ်မဲာ်ညါဒီးကတိၤလီၤဝဲဒၣ် တၢ်ပညိၣ်ကွၢ်စိလၢခါဆူညါ ဒ်သိးလၢပှၤကမျၢၢ်သ့ၣ်တဖၣ်ကဟဲ ဒီးဟ့ၣ်ဂံၢ်ဟ့ၣ်ဘါအီၤလၢအဝဲကလီၤတပြၢဝဲဒၣ် president လၢခဲမုၢ်ဖဲ အဝဲ October အဆၢကတီၢ်န့ၣ်လီၤ. ဒီး လၢဝ့ၢ်ခီန့ၣ် ကိးဝဲဒၣ် Gru Bogota နီၤ, မ့ၢ်ဝဲဒၣ် Colombia အဝ့ၢ်ခိၣ် တၢ်ဂ့ၢ်န့ၣ် ဘၣ်တၢ်ပာ်ဖျါထီၣ်ဖဲ 7 သီ 2025 အဝဲဘၣ်တၢ်ခးအီၤမးနီၤ, အဝဲတၢ်ဂ့ၢ်န့ၣ်ကဲထီၣ်သးဖဲန့ၣ်နီၤ, ဒီး ပှၤအၢပှၤသီ တဲဝဲ ก่อนที่คนร้ายจะเปิดฉากยิงเข้าใส่สามนัด โดยสองนัดเข้าศีรษะ အဝဲဒၣ်န့ၣ် ပှၤခးတၢ်တဂၤဃီန့ၣ် ခးဝဲဒၣ်သၢထံၣ်, ဘၣ်ဝဲဒၣ်အခီၣ်တထံၣ်နီၤ, ဘၣ်ဝဲဒၣ်အခိၣ်သၣ်ခံန့ၣ် ခံထံၣ်န့ၣ်လီၤ. ဒီးပၢၤကီၢ်သ့ၣ်တဖၣ်က့ၤကွၢ်က့ၤဝဲဒၣ် clip video န့ၣ်နီၤ, ဘၣ်တၢ်ပာ်ဖျါထီၣ်အီၤလၢဟီၣ်ခိၣ်ဒီဘ့ၣ်လီၤ လၢ online န့ၣ်နီၤ, တဲဝဲဒၣ် ပာ်ဖျါထီၣ်ဝဲ ဆၢကတီၢ်ဝဲဒၣ်ဖဲ Uribe ကတိၤလီၤတၢ်န့ၣ် ဘၣ်တၢ်ခးအီၤ ဖဲအဝဲဒၣ် ပာ်ဖျါထီၣ်ဝဲအ vision အဆၢကတီၢ်နီၤ လၢတၢ်ဖီခိၣ်လၢပှၤကမျၢၢ်မဲာ်ညါ, ဒီးတဲဝဲဒၣ်ပှၤကွၢ်တၢ်ပှၤကနၣ်တၢ်ဖိသ့ၣ်တဖၣ်န့ၣ် ဖုးဘၣ်ဖုးသံပျီၢ်ဂီၤဒီးစံၣ်ပူၤဖျဲးအသးလီၤ. ဒီးဖဲန့ၣ်အခါန့ၣ်နီၤ ပှၤဘၣ်ကိးဝဲ helicopter လၢအချ့တဘိ ဒီးတီၣ်ထီၣ်လၢ helicopter အပူၤ ဆှၢဝဲဒၣ်လၢတၢ်ဆါဟံၣ် Santa Fe Foundation ဒီးအိၣ်ခိးဝဲဒၣ်ပှၤကကွဲးကွံာ်ကျိချံသ့ၣ်တဖၣ်လၢအအိၣ်လၢအခိၣ်ကိပူၤန့ၣ်လီၤ. ဒီးအဝဲဒၣ်အခီၣ်လၢအစ့ၣ်တခီန့ၣ် ဘၣ်စ့ၢ်ကီးဒီးကျိချံနီၤ တဲဝဲဒၣ်န့ၣ်နီၤ. ဒီးတၢ်ဆါဟံၣ် မ့မ့ၢ်လၢတၢ်ဆါဟံၣ်န့ၣ် ပာ်ဖျါထီၣ်ဝဲဒၣ် ခါအံၤန့ၣ်နီၤ အိၣ်ရံဘ့န့ၣ် အိၣ်ဒံးဝဲဒၣ်လၢ ICU အ room ဒီး အတၢ်ဆါန့ၣ် ခီဖျိတနီၣ်သးဘၣ် နးဒိၣ်မးန့ၣ်လီၤ. မ့ၢ်ကသံဧါကအိၣ်ဧါဒုး ကသံၣ်သရၣ်တဲလီၤတံၢ်ဝဲတသ့ဒံးဘၣ်နီၤ. ဘၣ်ဆၣ်သနာ်က့ဒီး တၢ်ဆါဟံၣ်လၢကီၢ်ချၢဒီးကဂ့ၤဝဲ ဖးဒိၣ်ဖးလံၤသၢ ကဒ်သိးသိးဧါတသ့ၣ်ညါဘၣ်နီၤ. ဒီး မ့မ့ၢ်လၢပၢၤကီၢ်လၢ Colombia န့ၣ် ပာ်ဖျါထီၣ်ဝဲနီၤ ပှၤလၢဘၣ်တၢ်သ့ၣ်ညါအီၤလၢပှၤတဂၤန့ၣ် အဝဲစံၣ်ဝဲဒၣ်ဖိသၣ်န့ၣ် နံၣ် 15 နံၣ်လီၤ. ဒီးပှၤဖီၣ်အီၤန့ၣ် ခီဖျိဝဲဒၣ်လၢပှၤခးဝဲဒၣ်အခီၣ်ဒ့, မ့မ့ၢ်ပှၤသးပှၢ်လၢအဒိၣ်တုာ်ခိၣ်ပှဲၤဒုး ယဆိကမိၣ်ပှၤတပာ်ဘၣ်. ပှၤကခးတ့ၢ်အီၤလၢသံသံလီၤ. သနာ်က့ ခီဖျိလၢဖိသၣ်တၢ်ခွဲးတၢ်ယာ် ဖိသၣ် 15 နံၣ်န့ၣ် မၤသံပှၤညီ အတဘၣ်အိၣ်လၢကုၢ်ပူၤဘၣ်, တဘၣ်အိၣ်ထီပူၤဘၣ်နီၤ. ခီဖျိကဘၣ်လဲၤအိၣ်ဝဲဒၣ်လၢတၢ်သိၣ်လိ အလီၢ်တတီၤတီၤ, လၢတၢ်မၤဂ့ၤထီၣ်က့ၤအတၢ်အိၣ်မူသကဲးပဝးအလီၢ်တတီၤတီၤ အဝဲန့ၣ်ထံချၢကီၢ်ချၢလၢအလဲၤထီၣ်လဲၤထီ လၢ တၢ်သိၣ်တၢ်သီဒီး ထံကီၢ်လၢအိၣ်ဒီး democracy သ့ၣ်တဖၣ်အတၢ်ဘျၢန့ၣ်လီၤ. အဝဲဒၣ်န့ၣ် တၢ်ကစီၣ်ပာ်ဖျါဝဲဒ်န့ၣ် ဖဲလၢအဝဲဃ့ဝဲအခါန့ၣ် ပှၤခးအီၤ, ဒီးမ့မ့ၢ်လၢ အယီၢ်ဒ့လိၤန့ၣ် ပၢၤကီၢ်ထံၣ်ဝဲဒၣ်ကျိဖုၣ် ကၣ်မီမီ 9 မမ တခိၣ်နီၤ, အဝဲဒၣ်န့ၣ် ကသူကျိတခိၣ်န့ၣ် မ့ၢ်ကသူကျိလၢ ကျိထီဒီး ပှၤတပာ်ဖျါဘၣ် ယဆိကမိၣ်သးလၢကသူကျိလၢအကၠီဝဲတခိၣ်န့ၣ် အိၣ်အတၢတဘ့ၣ်အ့ၣ်ယၤန့ၣ် ကးတဘ့ၣ်မ့ၢ်အိၣ်တတၢဘၣ်. ဒီးလၢတၢ်ကဲထီၣ်သးဝဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲပှၤ ကတိၤဟးထီၣ်ကတိၤဝဲတၢ်န့ၣ် အါအါဂီၢ်ဂီၢ် ပှၤခူဖိဝ့ၢ်ဖိသ့ၣ်တဖၣ် ကၠီၣ်တဲၣ်သူတၢ်ကတိၤ ประณาม ကတိၤဆီၣ်တံၢ်ဝဲဒၣ်တၢ်ကဲထီၣ်သးဝဲအံၤ မ့ၢ်တၢ်မၤတၢ်စုဆူၣ်ခီၣ်တကးဒီး မ့ၢ်တၢ်မၤဟးဂီၤကွံာ်ဝဲဒၣ် คุกคาม တဲဝဲဒၣ်နီၤ ဂုာ်န့ၢ်ပှၤကၢ်ဃၢၤအတၢ်ခွဲးတၢ်ယာ်ဒီးပှၤကၢ်ဃၢၤအတၢ်အိၣ်မူ ဒီးမၤဟးဂီၤဝဲဒၣ် ประชาธิปไตย နီၤ မၤဟးဂီၤဝဲဒၣ် democracy တၢ်ပၢတၢ်ပြးလၢအအိၣ်ဒီး democracy ဒီးအဝဲဒၣ် Colombia ကီၢ်န့ၣ် မ့ၢ်ကီၢ်သဘျ့န့ၣ်လီၤ. တဲဝဲဒၣ်ဒ်န့ၣ် ဒီးမ့မ့ၢ်လၢ ကီၢ်ခိၣ်လၢခါခါအံၤနီၤ လၢ ပတဲ president ခါခါအံၤန့ၣ် အမံၤလၢ Gustavo Petro တဂၤန့ၣ် အဝဲဒၣ်တဲဝဲဒၣ်စ့ၢ်ကီးတၢ်မၤဝဲအံၤန့ၣ် မ့ၢ်တၢ်စုဆူၣ်ခီၣ်တကးဒိၣ်မးန့ၣ်လီၤ. ဒီးမ့ၢ်တၢ်မၤဟးဂီၤဝဲ အဝဲဒၣ် အတၢ်မၤဝဲဘၣ်ထံးဝဲဒၣ်ဒီးတၢ်ပၢတၢ်ပြးလၢအမ့ၢ် democracy 100% န့ၣ်လီၤ. အဝဲဒၣ်န့ၣ်မ့ၢ် Petro နီၤ လၢအမ့ၢ်ကီၢ်ခိၣ်တဲဝဲဒၣ် ဒီး ကီၢ်ခိၣ်တဂၤဘၣ်ဃးလၢ Sánchez တဂၤန့ၣ် အမ့ၢ်ဝဲဒၣ် ပဒိၣ်ဖးဒိၣ်ဘၣ်ဃးလၢသုးတကပၤနီၤ အဝဲတီၣ်ထီၣ်ဝဲဒၣ်စ့ခိၣ်ဖး จำนวน 3,000 ล้านเปโซ နီၤ 3,000 ล้านเปโซ အခီပညီလီၤလၢဝဲဒၣ်လၢစ့ယိၤန့ၣ် အကကွဲၢ် 23 ဖီး 7 ကကွဲၢ်, 23 ဒီး 23 ကကွဲၢ်ဒီး 7 ကလီၢ်, ပှၤလၢအမ့ၢ်သ့ၣ်ညါဝဲဒၣ်တၢ်အိၣ်သး မတဂၤအိၣ်လၢတၢ်လီၢ်ခံလဲၣ်, မတဂၤငါထီၣ်ဖိသၣ် 15 နံၣ်တဂၤလဲၣ်. တၢ်မၤဝဲအံၤ ဘၣ်တၢ်တရၢးကွၢ်ဝဲဒၣ်န့ၣ် တမ့ၢ်လၢဖိသၣ်ကစၢ်သးအိၣ်ထီၣ်ဒီးခးဘၣ်, ပှၤမၢကဘၣ်အိၣ်ဒီးဃုထၢဝဲဒၣ်ဖိသၣ် 15 နံၣ် လၢအအိၣ်ဒီးတၢ်ဒူတၢ်ကိးဒီးအခးကျိဘျၢစ့ၢ်ကီး, ဒီးဒ်သိးလၢအသုတဘၣ်တၢ်ကမၣ်တုၤလၢအသံတဂ့ၤ, အဝဲန့ၣ်တၢ်အခီၣ်ထံးခီၣ်လိၤန့ၣ် ကဘၣ်အိၣ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢ Marco Rubio အဝဲဒၣ်န့ၣ် ပဒိၣ်ဖးဒိၣ်ဘၣ်ဃးလၢထံဂၤကီၢ်ဂၤလၢကီၢ်အမဲရကၤစ့ၢ်ကီး ဟးထီၣ်ကတိၤထီဒါဝဲဒၣ်ပှၤမၤတၢ် ပှၤဒုးအိၣ်ထီၣ်တၢ်စုဆူၣ်ခီၣ်တကးဝဲအံၤ, ဟးထီၣ်တဲဝဲစ့ၢ်ကီး မ့ၢ်တၢ်လၢအဘၣ်ထံးဘၣ်ဒိဒီး ထံကီၢ်လၢအအိၣ်ဒီး democracy စ့ၢ်ကီးန့ၣ်လီၤ. ဒီးတဲဝဲဒၣ်နီၤ လၢအပူၤကွံာ်န့ၣ် တၢ်ကတိၤ ဘၣ်ဂံၢ်ဂူာ်လိာ်သးန့ၣ် ဆါဆါဘျါဘျါဒိၣ်မးလၢပဒိၣ်တကပၤ ဒီးလၢအဝဲဒၣ်ပှၤအိၣ်သတြီၤဒီးပဒိၣ်တကပၤ, အိၣ်သဃဲၤဒီးပဒိၣ်န့ၣ် မ့ၢ်ဒၣ်ကၠီၣ်တဲၣ်ကိးလၢ ฝ่ายค้าน အဝဲဒၣ်န့ၣ် ပှၤတဂၤလၢဘၣ်တၢ်ခးအီၤန့ၣ် အဝဲအိၣ်ဝဲဒၣ်လၢ ฝ่ายค้าน တကပၤ, လၢအပူၤကွံာ်န့ၣ် ကီၢ်ခိၣ်န့ၣ် အဝဲဒၣ်ကတိၤဝဲဒၣ် ဂဲၤဆၢထၢၣ်ကတိၤတၢ်န့ၣ် ဆါဆါဘျါဘျါ, ဘၣ်ဒိလိာ်သးဒ်သိးလၢတၢ်ဒုးတၢ်အ့ၣ်လိာ်ကကဲထီၣ်မးဖဲန့ၣ်နီၤ အဝဲအကီၢ်အမဲရကၤ ပဒိၣ်လၢထံဂၤကီၢ်ဂၤတၢ်ကတိၤပာ်ဖျါထီၣ် တဲဝဲဒၣ် ဝဲဒၣ်ဘၣ်ဃးလၢ ฝ่ายค้าน နီၤ ပှၤမၤကွၢ်သမံသမိးကွၢ်ပဒိၣ်တကပၤလၢ Colombia န့ၣ် รัฐบาลနီၤ รัฐบาลและฝ่ายค้าน အဝဲခံကပၤလၢာ်န့ၣ် ကတိၤလိာ်သးတၢ်ဆါဒိၣ်မး ဒီးကဲထီဒုၣ်ထီဒါဝဲဒၣ် အါထီၣ်အါထီၣ်ကွ့ၢ်ကွ့ၢ်န့ၣ်လီၤ. လၢအပူၤကွံာ်တနွံစ့ၢ်ကီး တချုးလၢတၢ်ကဲထီၣ်သးဝဲအံၤနီၤ ဒီးတဲဝဲဒၣ် ကီၢ်ခိၣ် Petro န့ၣ် အဝဲဒၣ်အဲၣ်ဒိးဝဲဒၣ်လၢ ပှၤထံဖိကီၢ်ဖိသ့ၣ်တဖၣ် ကဆီၣ်ထွဲအီၤလၢတၢ်ဆီတလဲက့ၤ တၢ်ရဲၣ်တၢ်ကျဲၤတၢ်ပၢတၢ်ပြးအသကွီၢ်သ့ၣ်တဖၣ်အဝဲဒၣ်အံၤ တဘၣ်ဝဲဒၣ် ပှၤလၢအသမံသမိးတၢ်တကပၤ ပှၤလၢအဘၣ်တၢ်ခးအီၤတဂၤ ပှၤလၢအကလီၤတပြၢတဂၤအသးဘၣ်, ကတိၤလိာ်သးဘၣ်ဂ့ၢ်ဂူာ်လိာ်သးဆါဆါဘျါဘျါအဃိ ဘၣ်သ့ၣ်သ့ၣ်ကမ့ၢ်ဘၣ်ဖုးတၢ်ဂ့ၢ်တၢ်ကျိၤလၢအကဲထီၣ်သးအဝဲန့ၣ်လီၤ. ဘၣ်ဆၣ်သနာ်က့ ပဒိၣ်လၢ Colombia ဃီဒုးတဲဝဲဒၣ် လၢကတီၢ်ထီၣ်ဝဲခိၣ်ဖးပှၤလၢအသ့ၣ်ညါဝဲဒၣ်တၢ်မတၤတဂၤ အိၣ်လၢတၢ်လီၢ်ခံလဲၣ်, မတၤတဂၤဆီၣ်န့ၢ်မၢခံဖိသၣ်တဂၤအံၤလဲၣ်, ဒီးမတၤတဂၤတၢ်ရဲၣ်တၢ်ကျဲၤလဲၣ်န့ၣ် ခိၣ်ဖးဝဲဒၣ်န့ၣ် 23 ကကွဲၢ်ဘျဲၣ်ညါလၢက့ယိၤနီၤ. ဒီးဖဲလၢတၢ်ကဲထီၣ်သးဝံၤန့ၣ် Petro ဃီန့ၣ် အဝဲဒၣ်ဃ့ကညးဝဲဒၣ်လၢထံဖိကီၢ်ဖိ ကသ့ၣ်နီၣ်ကဘါထုကဖၣ်ဒီးကဆၢဂ့ၤဆၢဝါဝဲဒၣ် အဝဲဒၣ် Uribe ဒ်သိးလၢကပူၤဖျဲးဝဲဒၣ်ဒီးတၢ်သံတၢ်ပှၢ်နီၤ တဲဝဲဒၣ်ဒ်န့ၣ်. နီၢ်ကီၢ်ခီဒုး ယဆိကမိၣ်တၢ်မ့ၢ်သံဒီး အဝဲသးကခုဒါဃီနီၤ. ထံကီၢ်အရူအသဲး ထံရူၢ်ကီၢ်သဲးအလီၤပျံၤဒိၣ်မးစ့ၢ်ကီးနီၤ. ထံကီၢ်ဒ်လဲၣ်ထီၣ်လဲၣ်ထီၣ် ပှၤရဲၣ်ပှၤကျဲၤတၢ်န့ၣ် ဒ်ကဒၢ ပမ့ၢ်တဲမးလိၤလိၤ ဒီးမ့မ့ၢ်လၢ Uribe ပှၤလၢအဘၣ်တၢ်ခးအီၤတဂၤန့ၣ်နီၤ လၢအပူၤကွံာ်န့ၣ် အဝဲဒၣ်ဝံၤဖးဝဲဒၣ် ပဒိၣ်န့ၣ် ဆါဆါဘျါဘျါယဲလီၤနီၤ. ဒီးအၢၣ်လီၤကျီၢ်လီၤအသးလၢကမျၢၢ်မဲာ်ညါလၢကလီၤတပြၢဝဲဒၣ် လၢကအဲၣ်ဒိးကဲဝဲဒၣ်ကီၢ်ခိၣ်နီၤ လၢ Petro အလီၢ်န့ၣ်လီၤ. ဒီး Uribe န့ၣ် အဝဲဒၣ်ဟဲကဲ ဟဲဝဲဒၣ်လၢ အိၣ်ဖျဲၣ်ထီၣ်ဝဲဒၣ်လၢ ပှၤမၤထံရူၢ်ကီၢ်သဲးလၢအမံၤဒိၣ်အဟံၣ်ပူၤဃီပူၤ လၢ Colombia နီၤ Colombia ဒီးအဝဲ ပတဲယလဲၣ် အတၢ်ပာ်သူၣ်ပာ်သးန့ၣ် မ့ၢ်ဝဲဒၣ် democracy 100% လီၤ. โลกเสรีนิยม တဲဝဲဒၣ်ဒ်သိးလၢ အမဲရကၤတကပၤန့ၣ်လီၤ. ဒီးအပၢ်စ့ၢ်ကီးန့ၣ် မ့ၢ်ပှၤလၢအမၤစံးဝါယ့မုၢ်ကျိၤဝဲၤကွာ် ဒီးမၤစ့ၢ်ကီးဝဲဒၣ် တၢ်ပၢတၢ်ပြးအတၢ်ဖံးတၢ်မၤ, မ့မ့ၢ်အမိၢ်န့ၣ် မ့ၢ်ဝဲဒၣ်ပှၤမၤတၢ်ကစီၣ်ဒီး ဘၣ်တၢ်မၤသံကွံာ်အီၤလၢနံၣ် 2534 လၢဘိးတၢ်နံၣ် ဖဲလၢအဝဲကတိၤတၢ်ကစီၣ်ဘၣ်ဃးလၢတၢ်ဆါကသံၣ်မူၤဘှီးသ့ၣ်တဖၣ်, ပှၤဆါကသံၣ်မူၤဘှီးသ့ၣ်တဖၣ်န့ၣ် ဖီၣ်န့ၢ်အီၤဒီး ပှၤလူၤမၤစၢၤက့ၤအီၤတန့ၢ်လၢၤဘၣ်, ပှၤထံၣ်က့ၤဝဲဒၣ်လၢအကၠိၣ်န့ၣ်လီၤ. အဝဲ Colombia ကီၢ်, မ့ၢ် Colombia ကီၢ်ဒီး ဘၣ်ဃးလၢကသံၣ်မူၤဘှီးဒီး အဝဲန့ၣ် နီၣ်ဂံၢ် 1 မံၤဒိၣ်သၣ်တုၤယဲလီၤနီၤ. ယဆိကမိၣ်သးလၢပှၤလၢ ကသ့ၣ်ညါဝဲ အါတက့ၢ်လၢဝဲပထံၣ်လၢ တၢ်ကစီၣ်ပူၤ မ့တမ့ၢ်လၢတၢ်ဂီၤမူပူၤ ပှၤလၢအဆါကသံၣ်ကပၢ်လၢပှၤလၢအကဲ mafia ဖးဒိၣ်န့ၣ် အါတက့ၢ်အိၣ်လၢ Colombia စ့ၢ်ကီးန့ၣ်လီၤ. အဝဲအံၤ မ့မ့ၢ်လၢပပဲာ်ထံနီၤဖးဒုး တမ့ၢ်လၢဖိသၣ်တဂၤ အတၢ်အဲၣ်ဒိးခးသံဘၣ်, ကမ့ၢ်သ့ၣ်သ့ၣ်နီၤ, တၢ်န့ၣ် ကမ့ၢ်သ့ၣ်သ့ၣ်လၢအဝဲသ့ၣ် အဝဲတဂၤန့ၣ် အဲၣ်ဒိးအမံၤဒိၣ်သၣ်တုၤ မ့တမ့ၢ်ဘၣ် ဘၣ်တၢ်ကတဲာ်ကတီၤရဲၣ်ကျဲၤန့ၢ်အီၤလၢ အဝဲကမၤတၢ်ဝဲအံၤန့ၣ်လီၤ. ဒီး ကမ့ၢ်ဘၣ်ဖုးပဒိၣ် president လၢအ term တလၢာ်ဒံးဘၣ်တဂၤ အတၢ်ရဲၣ်တၢ်ကျဲၤအီၤဒုး တသ့ၣ်ညါဘၣ်. အဝဲန့ၣ် ပှၤအါကပၤ ပှၤလၢအဆီၣ်ထွဲဝဲဒၣ် Uribe န့ၣ် ဆိကမိၣ်ဝဲဒ်န့ၣ် ဘၣ်ဆၣ်သနာ်က့ တၢ်အုၣ်သးတအိၣ်ဒံးဘၣ်. ဒီးပဒိၣ်တခီန့ၣ် ဂဲၤဆၢထၢၣ်ဒီး ထုးထီၣ်ဝဲဒၣ်ခိၣ်ဖး ပှၤလၢအသ့ၣ်ညါ တၢ်လီၢ်ခံသ့ၣ်တဖၣ် ပှၤလၢအရဲၣ်ကျဲၤတၢ်သ့ၣ်တဖၣ်န့ၣ် မ့ၢ်ဟဲပာ်ဖျါထီၣ်ဝဲဒၣ်အမံၤအသၣ် ဒီးအတၢ်ရဲၣ်တၢ်ကျဲၤန့ၣ် ကဒိးန့ၢ်ဘၣ်ဝဲခိၣ်ဖးစ့လၢစ့ယိၤ 27 ကကွဲၢ်ဒီး 7 ကလီၢ်န့ၣ်လီၤ. အဝဲမ့ၢ်ထံချၢကီၢ်ချၢအတၢ်ကစီၣ်ဒီးထံဂဲၤကီၢ်ဂဲၤ ထံကီၢ်အါဘ့ၣ်အဲၣ်ဒိးက့ၤကဒါက့ၤဝဲဒၣ်လၢ communist တကပၤ ဒီးထံကီၢ်အါဘ့ၣ်န့ၣ် အဲၣ်ဒိးပၢက့ၤတၢ်လၢဃံးခီၣ်ဒီးကျဲမုၢ်ဆူ အဲၣ်ဒိးပၢက့ၤတၢ်လၢတၢ်စိတၢ်ကမီၤ, ဘၣ်ဆၣ်သနာ်က့ ပှၤစၢၤသွဲၣ်သီသ့ၣ်တဖၣ် အဲၣ်ဒိးလဲၤဝဲဒၣ် လၢ democracy အါထီၣ်ဆူညါကွ့ၢ်ကွ့ၢ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ နၤလၢအဂ့ၤ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.